လဲၤသဒၣ်ကွံာ်ပှၤတဂ့ၤ, ပတၢ်မုၢ်လၢ် ပတၢ်တိာ်တဝံၤဝဲဒံး လၢပပှၤကလုာ်ကျါ ပမၤဆိသးခုကစီၣ်, ပူၤတံၢ်မၤတၢ်မုၢ်လၢ်အံၤ ကဟးဂီၤ, ပဃ့ကညး လၢနကအံးကွၢ်ပှၤ တုၤလၢပတၢ်မၤဝံၤလၢဟီၣ်ခိၣ်, ပဝဲတနီၤ ဃးတရံးပသးဟဲက့ၤ, ပဝဲတနီၤ ဆူမူခိၣ်ယွၤဘီမုၢ်, ပဝဲတနီၤ တၢ်ဒုးတဝံၤဒံးအဃိ, အိၣ်ပိာ်မၤစၢၤပှၤထီဘိ ပၢ်ယွၤဧၢ. Okay, ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် July 28 သီ 2022 မ့ၢ်ဝဲဒၣ် Thursday မုၢ်လ့ၤအိၣ်, ဒီးခဲအံၤန့ၣ် ကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်လၢအလီၤဆီသ့ၣ်တဖၣ်လၢအမၤသးလၢထံလီၢ်ကီၢ်ပူၤန့ၣ်လီၤ. ဒီးပနၢ်ဟူဝဲဒၣ်လၢ ထံလီၢ်ကီၢ်ပူၤနီၤ လၢကီၢ်ပယီၤမ့ၢ်ဂ့ၤ ဒီးလၢကီၢ်ဆၢမ့ၢ်ဂ့ၤန့ၣ် တၢ်ဒုးတၢ်ယၤအဃိ တၢ်တၢထီၣ်တၢလီၤသ့ၣ်တဖၣ်န့ၣ် ပှၤကမျၢၢ်တဝဲန့ၣ်နီၤ တၢ်ဖံးတၢ်မၤသ့ၣ်တအိၣ်လၢၤဘၣ် ဒီးကီၢ်ပယီၤပူၤန့ၣ် တမ့ၢ်ဒ်သိးလၢညါဘၣ်နီၤ. နၤယၤပထံၣ်ကိးဂၤဒဲးလီၤ. အပူၤကွံာ်အနံၣ် 10 ထဲန့ၣ်န့ၣ် ကီၢ်ပယီၤန့ၣ် ပှၤကီၢ်ပယီၤဖိသ့ၣ်တဖၣ်လဲၤထီၣ်လဲၤထီမး ဟဲထီၣ်ကၠိလၢထံဒိၣ်ကီၢ်လဲၢ်နီၤ. ယက့ၤလီၤဟါလၢကီၢ်ပယီၤန့ၣ် ပှၤလဲၤ shopping လၢဘီကီၢ် လဲၤလၢဂီၤခီဟဲက့ၤဟါခီ, ပှၤလဲၤဟါလၢ Singapore Malaysia လဲၤဂီၤခီဟဲက့ၤဟါခီဒ်န့ၣ်သ့ၣ်မးအိၣ်ဒံး. ဘၣ်ဆၣ်ဒီးခဲအံၤန့ၣ်နီၤ တဘၣ်တဲလၢလဲၤ shopping လၢဘီကီၢ်တဂ့ၤ, ပှၤကအီၣ်ဘၣ်ဝဲဒၣ်တနံၤတနံၤအဂီၢ်မးန့ၣ်နီၤ ကဲဝဲဒၣ်တၢ်ကီတၢ်ခဲဖးဒိၣ်ညါ, ဒီး ညီနုၢ်န့ၣ်နီၤ ပှၤကီၢ်ပယီၤပူၤန့ၣ် တၢ်ကီတၢ်ခဲတၢ်သဘံၣ်သဘုၣ်မ့ၢ်အိၣ်န့ၣ် ပှၤလဲၤထံၣ်ဖဲလဲၣ်ယိၤကီၢ်နီၤ, ဒီးမ့ၢ်ဆိကမိၣ်န့ၣ်နီၤ တၢ်တဲဝဲဒၣ်နီၤ နမၤအၢပှၤဂၤန့ၣ် တၢ်အၢကဘၣ်က့ၤနၤလၢပျၢၤန့ၣ်နီၤ, ပယီၤစီၤပၤသ့ၣ်န့ၣ်နီၤ မၤအၢမၤနးဝဲဒၣ်ယိၤစီၤပၤသ့ၣ်ညါနီၤ, ပယီၤစီၤပၤသ့ၣ်ဒ်သိး အဝဲန့ၣ် သးလီန့ၢ်ဆူၣ်ဝဲဒၣ်နီၤ ယိၤစီၤပၤကဆီဝါ လဲၤဃ့ဝဲဒၣ်ယိၤစီၤပၤကဆီဝါ, ယိၤစီၤပၤတဟ့ၣ်လီၤဘၣ်န့ၣ် လဲၤဒုးဝဲဒၣ်ယိၤစီၤပၤနီၤ, ဒီးခဲအံၤကၠိန့ၣ် မၤတၢ်လဲၤကီၢ်ပယီၤနီၤ, အဝဲန့ၣ် အိၣ်တ့ၢ်လၢလီၢ်ခံ ယိၤကီၢ်န့ၣ်လဲၤထီၣ်လဲၤထီ, ဒီးကီၢ်ပယီၤဖိန့ၣ် ဘၣ်လဲၤဒိးသန့ၤသးလၢအဝဲန့ၣ်ယိၤကီၢ်အအိၣ်လီၤနီၤ, ဒီးခဲအံၤန့ၣ် တဲဝဲဒၣ် လၢယိၤဒီးကီၢ်ပယီၤကီၢ်ဆၢ ဝ့ၢ်လၢ မြဝတီ ဖဲန့ၣ်ဒီးဝဲန့ၣ် ပှၤကီၢ်ပယီၤဖိလၢအအိၣ်ဝဲဒၣ်လၢကီၢ်ပယီၤတၢ်လီၢ်တဘျုးတီၤဒီးဝဲလၢအမ့ၢ်ဒၣ် migrant worker နီၤ, migrant workers န့ၣ်နီၤ ရွှေ့ပြောင်းအလုပ်သမား ဒ်သိးပှၤလဲၤမၤတၢ်လၢအံၤလၢန့ၣ် အိၣ်လၢကီၢ်ပယီၤဒီးလဲၤမၤဘၣ်တၢ်ဒ်န့ၣ်သ့ၣ်တဖၣ်, အဝဲသ့ၣ်တဖၣ်န့ၣ် လၢကလဲၤမၤဝဲဒၣ်တၢ်အဂီၢ်န့ၣ် ဟဲတုၤဝဲဒၣ်ဖဲန့ၣ်အိၣ်ဝဲဒၣ်အဂၤ 800 ညါ, ဒီးပှၤလၢအလဲၤကိးအဝဲသ့ၣ်ဒ်သိး ပွဲစား မ့ၢ်နီၤ agent သ့ၣ်န့ၣ်နီၤ တဲဒၣ်အလံၣ်အီၣ်လီအီၣ်ဝဲဒၣ်ပှၤသ့ၣ်တဖၣ်အဃိန့ၣ် ပှၤသ့ၣ်တဖၣ်ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲန့ၣ်လီၤ. ဒီးတဲဒၣ် ပွဲစား ယဲၢ်ဂၤဒီးဝဲန့ၣ် လံၣ်အီၣ်ဝဲဒၣ်အဝဲသ့ၣ်အစ့ အဃိန့ၣ်ခဲအံၤန့ၣ် အဝဲသ့ၣ်တဖၣ်အိၣ်ခိးက့ၤဝဲဒၣ်ဒ်သိးကန့ၢ်ဘၣ်ဝဲဒၣ်အစ့ဒီး အိၣ်ခိးဝဲဒၣ်ဖဲန့ၣ်န့ၣ်နီၤ တၢ်အီၣ်တၢ်အီမ့ၢ်ဂ့ၤ, တၢ်အိၣ်တၢ်ဆိးတၢ်လီၢ်မ့ၢ်ဂ့ၤနီၤ တၢ်ကီတၢ်ခဲအိၣ်အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ဒီးတဲဒၣ်နီၤ တဲဒၣ် ပွဲစား သ့ၣ်တဖၣ်တဲဝဲသ့ၣ် ကလဲၤဆှၢဝဲဒၣ်လၢယိၤကီၢ်တဂၤန့ၣ် ဟ့ၣ်လီၤဝဲဒၣ်စ့ 800000 နီၤ, ဒီး အဝဲန့ၣ် ဟ့ၣ်လီၤဝဲဒၣ်စ့ 800000 မ့ၢ်ဂ့ၤ အကလီၢ် 10 မ့ၢ်ဂ့ၤ, ဒီးအဝဲသ့ၣ်အိၣ်ဝဲဒၣ်လၢသီခါဖၠၣ်မ့ၢ်ဂ့ၤ, ဒီးတၢ်လီၢ်လၢတဲခိၣ်ခါသ့ၣ်တဖၣ်မ့ၢ်ဂ့ၤ, ပှၤဂၤန့ၣ် 800 ထဲန့ၣ်ညါ, ဘၣ်ဆၣ်ဒီး ပှၤသ့ၣ်တဖၣ်လီအီၣ်ဝဲသ့ၣ်အဃိန့ၣ် ကလဲၤကက့ၤန့ၣ်နီၤ တကဲထီၣ်ဘၣ်ဒီးဘၣ်အိၣ်တ့ၢ်ဝဲဒၣ်ဖဲန့ၣ်, ဖဲန့ၣ်န့ၣ် မြဝတီ ဝ့ၢ်ပှၤဘၣ်မူဘၣ်ဒါသ့ၣ်တဖၣ်ဃုစၢၤဝဲဒၣ်အဃိန့ၣ်နီၤ ဖီၣ်န့ၢ်ဝဲဒၣ်ပှၤယဲၢ်ဂၤ agent ယဲၢ်ဂၤ ဃုာ်ဝဲဒၣ်ဒီးစ့န့ၣ်နီၤ အကလီၢ် 338 ကလီၢ်နီၤ, ကလီၢ် 338 ကလီၢ်ဒၣ်ဝဲ, ဒီး လၢ July 24 သီဟါန့ၣ်နီၤ ဖီၣ်န့ၢ်ဝဲဒၣ်ပှၤလၢ 24 သီဟါန့ၣ်နီၤ ဖီၣ်န့ၢ်က့ၤဝဲဒၣ်ပှၤလၢအလံၣ်အီၣ်လီအီၣ်ဝဲသ့ၣ်မ့ၢ်နီၤ, အဃိသတးန့ၣ်နီၤ အဝဲသ့ၣ်န့ၣ် ဘၣ်အိၣ်ဝဲဒၣ်ဖဲန့ၣ်ဒီး ခဲအံၤန့ၣ် ကျဲးစၢးဝဲဒၣ်လၢကန့ၢ်ဘၣ်က့ၤဝဲဒၣ်အစ့နီၤ, ဒီး ဘၣ်မနုၤဃိလဲၣ်နီၤ, ပှၤလၢအကမၤစၢၤအီၤန့ၣ် မ့ၢ်ဒၣ်ပှၤလံၤအီၣ်လီအီတၢ်လီၤ. အဃိန့ၣ် ကန့ၢ်ဘၣ်က့ၤစ့ တန့ၢ်ဘၣ်န့ၣ် တသ့ၣ်ညါဘၣ်နီၤ, တသ့ၣ်ညါဘၣ်. ဒီးကပာ်ဖျါထီၣ်ဝဲဒၣ်တၢ်ကစီၣ်အသီတခါန့ၣ် လၢအပူၤကွံာ်တစှၤသီဘၣ်န့ၣ် ပယီၤသုးမီၤစိရိၤတဝဲန့ၣ် စံၣ်ညီၣ်သံဝဲဒၣ် political activist နီၤ, ပှၤဟူးဂဲၤဝဲဒၣ်ထံရူၢ်ကီၢ်သဲးလွံၢ်ဂၤဝဲအံၤ, ဒီးတၢ်ဝဲန့ၣ်န့ၣ်နီၤ ထံရူၢ်ကီၢ်သဲးအပူၤမ့ၢ်ဝဲဒၣ် ထံရူၢ်ကီၢ်လဲၢ်သ့ၣ်တဖၣ်အပူၤန့ၣ်နီၤ မ့ၢ်ဝဲဒၣ်တၢ်လၢအဝဲန့ၣ် အဟူထီၣ်သးလီၤ, ဒီးခဲအံၤန့ၣ် G7 nation နီၤ, G7 န့ၣ် အကဲဝဲဒၣ် democracy ထံကီၢ်အကဲဒိၣ်ကတၢၢ်နွံဘ့ၣ်, နွံဘ့ၣ်တဝဲလၢအမ့ၢ်ဒၣ် Canada, France, Germany, Italy, Japan, United Kingdom ဒီး United States နီၤ, နွံဘ့ၣ်တဝဲလၢအဝဲသ့ၣ်ကိးလီၤသး G7 nation တဝဲန့ၣ် အဝဲသ့ၣ်တဖၣ်တဲဒၣ် ပယီၤသုးမီၤစိရိၤဒၣ်ဝဲ ကဆီတလဲဝဲဒၣ်နီၤ အတၢ်မၤသ့ၣ်တဖၣ်အံၤ, ကပတုာ်ဝဲဒၣ်တၢ်မၤသံမၤဂီၤ တၢ်မၤတၢ်စုဆူၣ်ခီၣ်တကးဝဲအံၤ, ဒီးကဘှါရှဲဝဲဒၣ်ထံလီၢ်ကီၢ်ပူၤတၢ်သဘံၣ်သဘုၣ်လၢအတအိၣ်ဝဲဒၣ်ဒီးတၢ်စုဆူၣ်ခီၣ်တကးန့ၣ်လီၤ. ဒီးပတသးလီတၢ်စုဆူၣ်ခီၣ်တကးနီတဂၤဘၣ်, ဘၣ်ဆၣ်ဒီးခဲအံၤန့ၣ် ပှၤကိးဂၤဒဲးဒုးတၢ် ပှၤကိးဂၤဒဲးစိာ်ထီၣ်ဝဲဒၣ်တၢ်စုကဝဲၤ လၢမနုၤဃိလဲၣ် လၢပယီၤသုးမီၤစိရိၤတဖုန့ၣ် အၢဝဲဒၣ်ဒိၣ်မးအဃိန့ၣ်လီၤ. ဒီးခဲအံၤန့ၣ် ပနၢ်ဟူဘၣ်ဝဲဒၣ်လၢ ပှၤလၢအဝဲန့ၣ် တၢ်မၤသံဝဲဒၣ်အီၤ, တၢ်မၤသံဝဲဒၣ်အီၤ လွံၢ်ဂၤဝဲအံၤန့ၣ် အဟံၣ်ဖိဃီဖိတဒူၣ်န့ၣ် ပှၤလဲၤမၤပျံၤမၤဖုးဝဲသ့ၣ်လံ. အဝဲအံၤန့ၣ် ပှၤလၢတၢ်မၤသံအီၤလွံၢ်ဂၤဝဲအံၤနီၤ အဟံၣ်ဖိဃီဖိဒူၣ်န့ၣ် ပှၤလဲၤမၤပျံၤမၤဖုးအီၤဒီး ပှၤလဲၤကွံာ်ဝဲဒၣ်လၢာ်နီၤ, ပှၤလဲၤမၤတၢထီၣ်တၢလီၤဝဲဒၣ်လၢအဟံၣ်မဲာ်ညါဒီး video clip လီၤ. ဒီးဒိၣ်ညါဃုာ်ဒီး ဒီးပှၤတဒူၣ်အံၤန့ၣ် ပှၤဟ့ၣ်အဝဲသ့ၣ်စ့နီၤ လၢအံၤနီၤ အလဲၤမၤပူထီၣ်လီထီၣ်တၢ်ဝံၤန့ၣ် အဟ့ၣ်လိာ်သးစ့နီၤ ပှၤထံၣ်ထွဲဝဲဒၣ်. ဒီးခဲအံၤန့ၣ် တဲဒၣ်လၢ ပှၤဒူၣ်အံၤအကျါတနီၤန့ၣ် ပှၤသ့ၣ်ညါလံအမ့ၢ်ဝဲဒၣ်မတၤမတၤသ့ၣ်တဖၣ် အနီၢ်ကီၢ်န့ၣ် ပယီၤသုးဒၣ်ဝဲန့ၣ် မၢလီၤဝဲဒၣ်အဝဲသ့ၣ် မၢလီၤဝဲဒၣ်အဝဲသ့ၣ် ဟ့ၣ်လီၤဝဲဒၣ်စ့လၢကလဲၤမၤပျံၤမၤဖုး ကလဲၤ ခြိမ်းခြောက် ဝဲဒၣ်. နကွၢ်စၢ်ဝဲအၢဆံးအါလဲၣ်နီၤ အမၤသံပှၤဒံပှၤဖိဝံၤလံ လဲၤမၤပျံၤမၤဖုးဒံးပှၤမိၢ်ပှၤပၢ်ဒံးနီၤ. အဃိသတးန့ၣ် မ့ၢ်အီၤလဲၣ်တဒုန့ၣ် ပှၤမ့ၢ်ဖီၣ်န့ၢ်န့ၣ်ယါနီၤ ယကတဲအမၤသံဒံးတဂ့ၤနီၤ အိၣ်ခိး ဘၣ်ဟ့ၣ်လီၤစ့ဆံးအါလဲၣ် ယကလဲၤဒဲအမဲာ်သးခံခီခံခီဝဲအံၤနီၤ. ပှံၤထီၣ်ညါ အမၤသံပှၤဟံၣ်ဖိဃီဖိဒ်န့ၣ် အပျၢ်လီၤဒံးပှၤညီလၢ ကလဲၤမၤပျံၤမၤဖုးမၤတံာ်တာ်ဝဲဒၣ်နီၤ လီၤဆီဒၣ်တၢ် ကိးက့မံၤဒီးကိးစယၤသီအဟံၣ်နီၤ ပှၤခံဂၤန့ၣ်မ့ၢ်ဝဲဒၣ် NLD အ member သ့ၣ်တဖၣ်လီၤ. အဃိန့ၣ်နီၤ လဲၤမၤအၢမၤသီဝဲဒၣ်ဒ်န့ၣ်နီၤ. အဃိသတးန့ၣ် နကွၢ်စၢ်နီၤ ပယီၤသုးမီၤစိရိၤအံၤန့ၣ်နီၤ ပတဲဒၣ်နီၤ အၢဝံၤလီၤဂာ်ဒ်သိးဆၣ်ဖိကီၢ်ဖိညါ ဒီးပတဲဝဲဒၣ်လၢအလီၤဂာ်လၢဆၣ်ဖိကီၢ်ဖိဒီး ယကတဲပျးသုတစဲးနီၤ. ဘၣ်မနုၤဃိလၢနီၤ ပဘၣ်ဒိလီၤဝဲဒၣ် ပှၤအၢပှၤသီသ့ၣ်တဖၣ်လၢဆၣ်ဖိကီၢ်ဖိလဲၣ်နီၤ. ဆၣ်ဖိကီၢ်ဖိဒၣ်လဲာ်န့ၣ် အမ့ၢ်သ့ၣ်ညါဝဲလၢပဒိလီၤလၢပှၤအၢပှၤသီဒ်သိးမ့ၢ်အီၤလဲၣ်ဒ်န့ၣ် အမဲာ်ထံကလီၤဝဲဒၣ်နီၤ. ဘၣ်မနုၤဃိလဲၣ် နမ့ၢ်ကွၢ်ဒၣ်ဆၣ်ဖိကီၢ်ဖိနီၤ polar နီၤ အဝဲန့ၣ် polar bear ဒၣ်ဝဲန့ၣ် polar bear အမိၢ်တဒုန့ၣ် တၢ်မ့ၢ်မၤသံအီၤန့ၣ် polar bear အဖါတဒုန့ၣ် တဟးဖးဝဲဒၣ် အမိၢ်တဒုအမဲာ်ညါအခီၣ်ထံးဘၣ်နီၤ. အိၣ်ဝဲဒၣ်နီၤ တဘျုးသီဒီးဒုးဝဲဒၣ်တၢ်အီၣ်တၢ်အီလီၤ တအီၣ်ဝဲဒၣ်တၢ်အီၣ်တၢ်အီဘၣ်. အဝဲန့ၣ်နီၤ ဆၣ်ဖိကီၢ်ဖိနီၤ ဒီးအဝဲန့ၣ် ညၣ်ဖးဒိၣ်နီၤ ညၣ်ပီၣ်လဲၣ်ဖးဒိၣ်စ့ၢ်ကီးန့ၣ် ညၣ်ဖးဒိၣ်ပီၣ်လဲၣ်အမိၢ်တဘ့ၣ်န့ၣ် မ့ၢ်ဘၣ်ဒိန့ၣ် ညၣ်ဖးဒိၣ်လၢပီၣ်လဲၣ်ပူၤအဖါတဘ့ၣ်နီၤ whale နီၤ ကလၤဝါကိးလၢ whale, whale ဒၣ်ဝဲန့ၣ် တဟးဖးဝဲဒၣ်အမိၢ်တဘ့ၣ်ဘၣ်နီၤ. အဃိသတးန့ၣ် အိၣ်ခိးဝဲဒၣ်လၢအခီၣ်ထံးလီၤ တဟးဖးဝဲဒၣ်နီတစဲးဘၣ်. ဒ်န့ၣ်အသိးလီၤနီၤ chimpanzee တၢ်အုးစ့ၢ်ကီးနီၤ chimpanzee တၢ်အုးဖိမ့ၢ်သံန့ၣ် တအိၣ်တဟးကွံာ်ဝဲဘၣ် အိၣ်ခိးဝဲဒၣ်လၢအခီၣ်ထံးန့ၣ်နီၤ အိၣ်ခိးဝဲဒၣ်တုၤလၢတၢ်အုးတဒုန့ၣ် အဃံဟဲဖျါထီၣ်နီၤ အသံအအုး အဃံဟဲဖျါထီၣ်မးန့ၣ်ဟးဝဲဒၣ်နီၤ ဆိကမိၣ်ဝဲဒၣ်လၢမ့ၢ်အတၢ်ကဟဲက့ၤမူထီၣ်ဒံးဧါနီၤ. ဒ်န့ၣ်အသိးလီၤနီၤ နမ့ၢ်ကွၢ်ဝဲဒၣ်နီၤ အဝဲန့ၣ် တခ့သ့ၣ်တဖၣ်စ့ၢ်ကီးနီၤ, အမ့ၢ်ဟးဒီဖုဒီဂီၢ်န့ၣ် ပှၤမ့ၢ်လူၤန့ၣ်နီၤ, ပှၤခးတၢ်ဖိမ့ၢ်လူၤအဝဲသ့ၣ်န့ၣ် အနီၢ်ဒိၣ်ဆၢအဖါဆၢန့ၣ် အိၣ်ခိးဒီသဒၢဝဲဒၣ်နီၤ, တခ့အဖိသ့ၣ်တဖၣ်, ဒီးပှၤမ့ၢ်ခးန့ၣ် ပှၤခးဘၣ်ဆိလၢအဒိၣ်သ့ၣ်တဖၣ်, အဝဲန့ၣ်သ့ၣ်ညါဒီသဒၢဝဲဒၣ်နီၤ အဒံၣ်အဖိ, ဒီးနမ့ၢ်ကွၢ်ဝဲဒၣ်လၢနီၤ နမ့ၢ်ကွၢ်ဝဲဒၣ်လၢတၢ်ဖါနီၤ, တၢ်ဖါတဝဲန့ၣ် ဒ်သိးအဖိနီၤ ကထူၣ်ဖျဲးအဂီၢ်န့ၣ် အဝဲအကစၢ်တဝဲန့ၣ်နီၤ ဖုလီၤဝဲဒၣ်လၢအဝဲန့ၣ်လ့ပူၤဒီး မၤထူၣ်ဖျဲးဝဲဒၣ်အဖိဆိနီၤ, အဃိသတးန့ၣ် မၢဝဲဒၣ်အဖိတဝဲထီၣ်ဝဲဒၣ်လၢအလိၤ, မ့ၢ်ဝံၤန့ၣ်ဖုဝဲဒၣ်နီၤ, တုၤလၢအဝဲန့ၣ် အပာ်ဝဲဒၣ်ကၢၢ်, အဃိသတးန့ၣ်နီၤ ဆၣ်ဖိကီၢ်ဖိအဝဲအံၤန့ၣ်နီၤ, အဃိန့ၣ် တၢ်အုမိၢ်ပှၢ်စ့ၢ်ကီးတဲဝဲဒၣ်နီၤ ပှၤမ့ၢ်ပှၤခးတၢ်ဖိမ့ၢ်လူၤဝဲသ့ၣ်န့ၣ် အဝဲစံၣ်ဝဲဒၣ်မ့ၢ်တချုးလၢၤဘၣ်န့ၣ် အပျးဝဲဒၣ်အစု, ဘၣ်မနုၤဃိလဲၣ်, အတၢ်ပနီၣ်န့ၣ် အဲၣ်ဒိးစံးတၢ်န့ၣ်နီၤ မၢဝဲဒၣ်ပှၤခးတၢ်ဖိကအိၣ်ပတုာ်ဝဲဒၣ်တစိၤ လၢအဝဲကဒုးအီဝဲဒၣ်အဖိအနုာ်နီၤ, အဃိန့ၣ် ဆၣ်ဖိကီၢ်ဖိသ့ၣ်ညါဝဲဒၣ်တၢ်နီၤ, အအိၣ်ဝဲဒၣ်ဒီးတၢ်အဲၣ်တၢ်ကွံ, အဝဲအံၤန့ၣ် ဆၣ်ဖိကီၢ်ဖိ ဒီးပှၤအၢပှၤသီအိၣ်ဝဲဒၣ်အါမးနီၤ, ပှၤဟီၣ်ခိၣ်ဖိတနီၤဒီးပကိးလၢဆၣ်ဖိကီၢ်ဖိတသ့ၣ်ညါတၢ်ဘၣ်နီၤ, ထိၣ်တၢ်ထုတၢ်လီၤဂာ်ဆၣ်ဖိကီၢ်ဖိ, ဘၣ်ဆၣ်ဒီးဆၣ်ဖိကီၢ်ဖိန့ၣ်နီၤ အတၢ်သ့ၣ်ညါနၢ်ပၢၢ်န့ၣ်နီၤ အိၣ်ဒိၣ်ဒံးဝဲဒၣ်ပှၤဟီၣ်ခိၣ်ဖိတဘျီဃီဒံးနီၤ, နတဲဒၣ်ဝဲန့ၣ် ထွံၣ်ဒီးနဒုးအီၣ်ဆၣ်န့ၣ် အဝဲသ့ၣ်ညါနီၤ, နသဝံနကၠိနီၤ သ့ၣ်ညါဝဲဒၣ်, ဆၣ်ဖိကီၢ်ဖိန့ၣ် အတၢ်သ့ၣ်ညါနၢ်ပၢၢ်အိၣ်ဝဲဒၣ်နီၤ, ဒီး ပတဲတၢ်ဝဲန့ၣ်နီၤ, တၢ်ကစီၣ်လၢအဂၤန့ၣ် ဒီးလၢကီၢ်ပယီၤဒၣ်ဝဲန့ၣ်, ပယီၤသုးဒၣ်ဝဲန့ၣ်, တနံၤညါအံၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢ RFA, ပှၤဖိသၣ်သံဝဲဒၣ်, ပှၤဖိသၣ်သံဝဲဒၣ် ဒီးဘၣ်ဒိဝဲဒၣ်ယဲၢ်ဂၤလၢပယီၤသုးဒၣ်ဝဲန့ၣ်နီၤ, ခးလီၤဝဲဒၣ်တၢ်လၢမကွ့ မကွ့ပီတၢ်လီၢ်ဖဲန့ၣ်, ဒီးပှၤဖိသၣ် 4 နံၣ်ဖိတဂၤဒၣ်ဝဲန့ၣ် ဘၣ်ဝဲဒၣ် ကျိဖးဒိၣ်အချံ ဒီးသံဝဲဒၣ်, ဒီးမ့မ့ၢ်ဝဲဒၣ်အဂၤလွံၢ်ဂၤန့ၣ် ဘၣ်ဒိဝဲဒၣ်န့ၣ်လီၤ. အဝဲအံၤန့ၣ် လၢမကွ့ဖဲန့ၣ်စ့ၢ်ကီးန့ၣ် ပယီၤသုးဒၣ်ဝဲန့ၣ် မၤအၢမၤနးဝဲဒၣ်ပှၤကမျၢၢ်သပှၢ်လီၤ. အဃိန့ၣ်လၢထံလီၢ်ကီၢ်ပူၤနီၤ နကွၢ် PDF သ့ၣ်တဖၣ်ဒုးတၢ်လီၤနီၤ, လၢခိခိၣ်ပှၢ်လၢ်ကျါ မူခိၣ်စူၤကျါနီၤ, ကဖီအီၣ်တၢ်အဂီၢ်န့ၣ် ဘၣ်မၤထီၣ်ဒီးအဝဲန့ၣ် မိၢ်ဂၤ တၢ်ဒီသဒၢမူခိၣ်ထံ မူခိၣ်စူၤတၢ်စူၤနီၤ ထံလီၢ်ကီၢ်ပူၤန့ၣ် ဒီးပဒုၣ်ဒါတဝဲန့ၣ် ပကဘၣ်ဒုးအီၤန့ၣ်နီၤ ပကဘၣ်ဒုးတုၤအနၢၤလီၤနီၤ, ပကဘၣ်ဒုးတုၤအနၢၤလီၤ. ဒီးယထံၣ်ဝဲဒၣ်အဝဲန့ၣ် တၢ်ကတိၤဒိတခါလၢပှၤပာ်ထီၣ်ဝဲဒၣ်တဲဒၣ် မတိုးတက်တဲ့ လူမျိုးတိုင်းရဲ့ အဓိကအားနည်းချက်က တစ်ယောက်ကိုတစ်ယောက် မကူညီဘဲ ကိုယ့်ထက်သာလေ မနာလို ဝန်တို ဖျက်ဆီးခြင်းပါပဲနီၤ. ကလုာ်ခဲလၢာ်လၢအတလဲၤထီၣ်လဲၤထီဘၣ် တလဲၤထီၣ်လဲၤထီသ့ၣ်တဖၣ် အတၢ်ဂံၢ်စၢ်အခိၣ်သ့ၣ်န့ၣ် မ့ၢ်ဝဲဒၣ် အတမၤစၢၤလိာ်သးကဒဲကဒဲဘၣ်. ပှၤမ့ၢ်လဲၤထီၣ်လဲၤထီန့ၢ်အဝဲသ့ၣ်, ပှၤမ့ၢ်သ့န့ၢ် ပှၤမ့ၢ်ကျၢၤန့ၢ်အဝဲသ့ၣ်န့ၣ် အဝဲသ့ၣ်သူၣ်က့ၣ်သးကါဒီးမၤဟးဂီၤဝဲနီၤ. အဝဲန့ၣ်မ့ၢ်ဝဲဒၣ်ကလုာ်လၢအတလဲၤထီၣ်လဲၤထီဘၣ်အတၢ်ဂံၢ်စၢ်. အဃိန့ၣ်နီၤ ပဝဲပှၤကညီကလုာ်န့ၣ် ပအဲၣ်ဒိးလၢပမ့ၢ်ဝဲဒၣ် ပှၤလဲၤထီၣ်လဲၤထီဧါနီၤ. ပမ့မ့ၢ်အဲၣ်ဒိးကဲထီၣ်ပှၤလဲၤထီၣ်လဲၤထီဒ်န့ၣ် ပကဘၣ်ဆီၣ်ထွဲလိာ်သး, ပတၢ်ထံၣ်မ့ၢ်တလီၤပလိာ်ဒၣ်လဲာ်န့ၣ် ပကဘၣ်ဆီၣ်ထွဲလိာ်သး, ဒီးနကတဲတၢ်ထံၣ်တလီၤပလိာ်ဆီၣ်ထွဲလိာ်သးဒ်လဲၣ်. နတၢ်ထံၣ်မ့ၢ်တလီၤပလိာ်နာ်က့ နမ့ၢ်ဆိကမိၣ်လၢနမၤတၢ်ဂ့ၤန့ၣ် စဲးမၤတၢ်ဂ့ၤ, နမ့ၢ်စဲးမၤတၢ်ဂ့ၤန့ၣ် တၢ်ဂ့ၤန့ၣ်ကဖျါထီၣ်လီၤ. မၤလၢာ်ဂီၤတၢ်ဆၢကတီၢ်လၢတၢ်အ့ၣ်လိာ်ဝးလိာ်သးတဂ့ၤ, မၤလၢာ်ဂီၤတၢ်ဆၢကတီၢ်လၢ debate လၢအပှဲၤလၢတၢ်ဆိၣ်တၢ်ထုတဂ့ၤ. နမ့ၢ်ဆိကမိၣ်လၢနတၢ်ဘၣ်ဒီး နမ့ၢ်အဲၣ်ဒိး debate ပှၤန့ၣ် ကိးလီၤလၢ professional နီၤ, တၢ်ကတိၤလၢအအိၣ်ဒီးတၢ်အုၣ်ကီၤ, တၢ်ကတိၤလၢအတအိၣ်ဒီးတၢ်ဆိၣ်တၢ်ထု, တၢ်ကတိၤလၢအကအိၣ်ဒီးအပတီၢ်. ဘၣ်မနုၤဃိလဲၣ် ခဲအံၤန့ၣ် ပှၤသးစၢ်သ့ၣ်တဖၣ်ကွၢ်ပှၤလီၤနီၤ, ကွၢ်ပှၤန့ၣ် ပှၤလၢအဆိၣ်အဆဲဆိကမိၣ်ဒိၣ်လီၤသးလဲၤလုာ်, ပှၤ share တၢ်ရၣ်ဒီးနီၤ, ပှၤလၢ comment ယၤနီၤ, အန့ၣ်ဒ်န့ၣ် ပှၤသးစၢ်သ့ၣ်တဖၣ်ကွၢ်န့ၣ်ထံၣ်ဝဲအီၤ ပှၤသ့ၣ်တဖၣ်အံၤ ကအံၤလီၤမၢ်နီၤ, ပတအဲၣ်ဒိးကဲပှၤဒံးဘၣ်, ပအဲၣ်ဒိးကဲပှၤလဲၤထီၣ်လဲၤထီနီၤ. တၢ်ထံၣ်မ့ၢ်တလီၤပလိာ်န့ၣ် ပလဲၤကပၤ, တၢ်ထံၣ်မ့ၢ်တလီၤပလိာ်န့ၣ် ပမ့ၢ်အဲၣ်ဒိးပာ်ဖျါထီၣ်ပတၢ်ထံၣ်န့ၣ် ပပာ်ဖျါထီၣ်လၢ professional ပူၤသ့, အဝဲန့ၣ် ဒီးပတဲဒၣ်ဝဲအံၤန့ၣ် တၢ်ကိၢ်တၢ်ကဲၤအါမးနီၤ, အဃိသတးန့ၣ် တုၤဒၣ်လဲာ်လၢဘၣ်ဝံဃာ်ဝဲဒၣ်ပၣ်ကၣ်နီၤ, အိၣ်ပှဲၤဂၤလဲၣ်တသ့ၣ်ညါဘၣ်နီၤ. တနံၤညါအံၤ ကီၢ်အမဲရကၤပူၤန့ၣ် တၢ်ကိၢ်တပှၢ် လီၤဆီဒၣ်တၢ် Minnesota သ့ၣ်ဒီး အဝဲန့ၣ် Des Moines Midwest မ့ၢ်နီၤ, တၢ်လီၢ်သ့ၣ်တဖၣ်န့ၣ် တၢ်ကိၢ်တပှၢ်လီၤ, တၢ်ကိၢ်ဆါမးနီၤ. ဒီးပတဲဒၣ်န့ၣ် ပှၤလၢအအီၣ်ဆိမိၣ်ဘဲသ့ၣ်တဖၣ်နီၤ, Ajinomoto အဖှဲသ့ၣ်အိၣ်ဖဲလဲၣ်လံ ယိၤထုးထီၣ်န့ၢ်သု Ajinomoto အတူၢ်သ့ၣ်တဖၣ်နီၤ, လံအဆိကမိၣ်အတူၢ်ဟဲဒီဒူၣ်နီၤ လၢကီၢ်ပယီၤဝဲလဲၣ် ယိၤကီၢ်သ့ၣ်, အဃိန့ၣ် တၢ်လၢယိၤကီၢ်သ့ၣ် အဝဲသ့ၣ်တ့အီၣ်ဝဲဒၣ်တၢ်ဖိတၢ်လံၤအတူၢ်အါမးနီၤ, ဘၣ်မနုၤဃိလဲၣ် အဝဲန့ၣ် ပှၤပှ့ၤတၢ်လၢအဝဲသ့ၣ်ထံကီၢ်မ့ၢ်နီၤ, export မ့ၢ်နီၤ, အဝဲသ့ၣ်ဆှၢတၢ်လၢထံကီၢ်ဂၤအါမး, ဒီး ကပျးန့ၢ်သုနီၤ, အဝဲန့ၣ် တနံၤညါအံၤန့ၣ် ပနၢ်ဟူဝဲဒၣ်လၢ ပယီၤသုးအပှၤဆီၣ်ထွဲဒၣ်မ့ၢ်နီၤ, ပှၤမၤတၢ်ကစီၣ်တဂၤန့ၣ် အ့ၣ်လူသံနီၤ, အဃိန့ၣ်ကပျးန့ၢ်သုကဲ, ပှၤတဂၤအံၤန့ၣ် အတဲဆါတၢ်ကမး အဃိန့ၣ် အတဲဒၣ် အ့ၣ်လူသံ အမေရိကန်သမ္မတ ဂျိုးဘိုင်ဒန်ကို ကျွန်တော်စိန်ခေါ်ဖို့ ဒီနေ့တက်လာတာဖြစ်ပါတယ်။ တဲဒၣ် တၢ်ဝဲန့ၣ် တၢ်က challenge ဝဲဒၣ် စိန်ခေါ်ဝဲဒၣ် အမဲရကၤကီၢ်ခိၣ် Joe Biden မ့ၢ်နီၤ. အဃိန့ၣ် တၢ်တဒု စီၤမဲလိနီၤ, အမံၤမ့ၢ်ဝဲဒၣ် သထုံ အမံၤမ့ၢ်ဝဲဒၣ် သထုံတင်ထွန်းနီၤ, ဒီးခဲအံၤန့ၣ် တၢ်ကစီၣ်ပာ်ဖျါလၢအဝဲဝဲန့ၣ် အ့ၣ်လူသံနီၤ. အဃိသတးန့ၣ် ဒူမး ဟဲထီၣ်တဲတၢ်ကစီၣ်ဒ်န့ၣ် တဲဒၣ် အမဲရကၤန့ၣ် ပကလဲၤဒီးတဲဒၣ် တလိၣ်ဒီး passport ဘၣ်နီၤ, မၤကလဲၣ် နအ့ၣ်လူသံလီၤမ့ၢ်န့ၣ် ပှၤကမျၢၢ်ဆိၣ်ဧါနီၤ, နအ့ၣ်လူသံ နဖိသံန့ၣ် ကမ့ၢ်ဒၣ်ကအံၤနီၤ, အဃိသတးန့ၣ် ပှၤတဂၤအံၤနီၤ, ဒူမး ဒူနာ်က့သ့ၣ် သံအီၤန့ၣ် ပမ့ၢ်တဲလၢအသံလၢတၢ်ဒုးတၢ်ယၤပူၤသ့ၣ်မတၤသ့ၣ် ပတတဲဘၣ်နီၤ, သထုံတင်ထွန်းနီၤ, အတၢ်စံၣ်စိၤပူၤန့ၣ် အမံၤကဖျါဝဲဒၣ်လၢ အအ့ၣ်လူသံဝဲဒၣ်န့ၣ်လီၤနီၤ. ဒီးကပျးန့ၢ်သုအသီတဂၤနီၤ, ဒီးပယီၤသုးမၤသံဝဲဒၣ် ပှၤဂဲၤထံဂဲၤကီၢ်လွံၢ်ဂၤဝဲန့ၣ် ဒီးပှၤလဲၤ protest ဝဲဒၣ်နီၤ, ဒီးပှၤတဂၤအံၤလဲၤ protest ဝဲဒၣ်အဝဲန့ၣ် မြန်မာနိုင်ငံအလုံးစုံ လဲၤ protest ဝဲဒၣ် မင်းအောင်လှိုင် ဒီးအဝဲန့ၣ် အကစၢ်အီၤဒ်န့ၣ် ပျံၤတၢ်အကလုၢ်ကနီၤလဲၤလူၤ ပျက်သုဉ်းရေးကို ကြံစည်နေတဲ့ NLD အစွန်းရောက်ပါတီ NUG တရားမဝင်အစိုးရ CRPH နဲ့ အကြမ်းဖက်သမားများ ကျဆုံးပါစေ။ မြန်မာ့တပ်မတော် အတွန့်ရှည်ပါစေ။ ပြည်ထောင်စုမြန်မာနိုင်ငံတော် အတွန့်ရှည်ပါစေ။ ပြောရင်းနဲ့ ကျွန်တော် ပြည်ထောင်စုကို ကာကွယ်နေတဲ့ တပ်မတော်သားများနဲ့ ပြည်သူများကို အားပေးစကားပြောကြားတာ ဖြစ်ပါတယ်။ လၢန့ၣ် ကလဲၤဟ့ၣ်ဂံၢ်ဟ့ၣ်ဘါပှၤကလုၢ်အီၤဒ်ကနီၤလဲၤလူၤနီၤ, ပှၤနံၤဘၣ်လၢ live ပူၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် သီခါဖိသ့ၣ်တဖၣ်မၤမနုၤလဲၣ်, ကွၢ်စးသီခါဖိသ့ၣ်တဖၣ်န့ၣ် သီခါဖိသ့ၣ်တဖၣ်ဒၢးဝဲဒၣ်စဘ့ၣ်, တၢ်ဒ်လဲၣ်လီၤ ဝဲတခီတခီန့ၣ် ကွၢ်စး အစဘ့ၣ်အိၣ်တဘျုးခိၣ်ညါက့ ဖိသၣ်ဒီး ဟူသိးဖိသၣ်နီၤ, ကွၢ်စးန့ၣ် ဒၢးစဘ့ၣ်န့ၣ် အဝဲန့ၣ် ကီၢ်ပယီၤ ကီၢ်ပယီၤ, တခိၣ်န့ၣ်ခံဂၤခံဂၤ, ဘၣ်ယီၢ်ဝဲဃုမးဝဲန့ၣ် တၢ်ဃူတၢ်ဖိးဝဲနီၤ. Okay ဒီးယကပျးန့ၢ်သုဆူညါလၢခံတခါနီၤ, န့ၣ် သုအဲၣ်သုမါ ထဲထဲအံၤအိၣ်ပှဲၤဂၤလဲၣ် ကပျးန့ၢ်သုထံၣ်လံ. အဃိသတးန့ၣ်နီၤ အဲၣ်အမါဒိၣ်တလၢနီၤ မၤဘၣ်သးအီၣ်တခီသၣ်ထံၣ်လဲၣ်. အမါဘၣ်သးအီၣ်တခီသၣ်ဒီးန့ၣ် ထီၣ်ကၠီၤထီၣ်ကဲမါထံဖျီၣ်ခံလီၤလူၤန့ၣ်, ခီၣ်ဒ့တလီၤဆီဒီး ဆီခီၣ်ဒ့ဒ်သိးယၤဒီး okay နီၤ, အဝဲန့ၣ် ပှၤလၢအသ့ၣ်ညါဘၣ်တ့ၢ်တၢ်သးဝံၣ်အိၣ်ပှဲၤဂၤလဲၣ်. ပှၤလၢအဒိၣ်ထီၣ်လၢယစိၤလၢအအိၣ်လၢကီၢ်ပယီၤန့ၣ် ဒ်သ့ၣ်ညါဘၣ်တ့ၢ်တၢ်သးဝံၣ်လီၤနီၤ. ပှၤသးစၢ်ဒ်န့ၣ် သးဝံၣ်ဒၣ်ယစဲးဒ် တဲဒၣ် ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ်ပှၤလၢအခးစံၣ်အဖှဲလီၤနီၤ, လဲၤခးဖဲယသုးမီၤစိရိၤစံၣ်မ့ၢ်နီၤ. အဃိသတးန့ၣ် မ့မ့ၢ်သုဝဲသ့ၣ်န့ၣ်နီၤ သုလဲၤဆ့ၣ်နီၤအီဘံယၤဘၣ်ဖၢလီၤနီၤ. အဒိစံးတၢ်န့ၣ် လီၢ်ကီၢ်ပယီၤပူၤ ပှၤလၢအတထီဒါဒ်ပယီၤသုးမီၤစိရိၤလၢအအိၣ်လၢအကစၢ်ကစုကစၢ် ဆိကမိၣ်လၢတၢ်အိၣ်မူန့ၣ် အ့စ့အိၣ်ဒီဒူၣ်ဒံး. အဃိသတးန့ၣ် တဲဒၣ် မ်နလဲၤလၢဘါဒီး နကမူၤဒီးဝဲသံထီဘိ, ဘၣ်ဆၣ်ဒီးနဆိၣ်တၢ်မ့ၢ်ဘျဲန့ၣ် ဟဲလၢပှၢ်ပူၤနီၤ, ဟဲထီဒါဝဲဒၣ်ပယီၤသုးမီၤစိရိၤဒီးပှၤ, ပကဟဲစံၣ်ထီၣ်ဒီးအဝဲန့ၣ် ဟံးစုကွၢ်မဲာ်နၤနီၤ. အဃိသတးန့ၣ် ယကတဲစ့ၢ်ကီးဝဲဒၣ် ပှၤလၢအဆိၣ်တၢ်သ့ၣ်တဖၣ် ဆိၣ်မ့ၢ်ဘျဲန့ၣ်နီၤ က့ၤလီၤမၤစၢၤစ့ၢ်ကီးလၢကီၢ်သူလ့ၤန့ၣ်တက့ၢ်နီၤ. ကဲဝဲဒၣ်ကီၢ်သူလ့ၤ Air Force နီၤ, အဝဲန့ၣ်ကီၢ်သူလ့ၤကလံၤကျိၤသုးနီၤ. အဃိသတးန့ၣ် လၢန့ၣ် ပယီၤမၤကလံၤကျိၤသုးန့ၣ် ဟဲခးလီၤန့ၣ် ပှၤသံနီၢ်ကီၢ်နီၤ. အဃိသတးန့ၣ် ကီၢ်သူလ့ၤအသုးမုၢ်ဒိၣ်နီၤ, ကီၢ်သူလ့ၤကလံၤကျိၤသုးလၢအအိၣ်လၢအမဲရကၤသ့ၣ် အီစထြ့လယါသ့ၣ်နီၤ, က့ၤလီၤစ့ၢ်ကီးလၢကီၢ်သူလ့ၤပူၤ က့ၤဃုသ့ၣ်ညါစ့ၢ်ကီးတၢ်မ့ၢ်တၢ်တီတက့ၢ်နီၤ. ဒီးဖဲအံၤန့ၣ် ပှၤသံကွၢ်ဒီး Is chili pepper tree finish နီၤ, သုသံကွၢ်ဝဲအံၤန့ၣ်နီၤ, ယသ့ၣ်ညါဝဲဒၣ် ဒီပုၢ်ဝဲၢ်လၢအဂုာ်ကျဲးစၢးဝဲဒၣ် လၢအမၤဝဲဒၣ်ကဲထီၣ်အိၣ်ဝဲဒၣ်နီၤ. ခဲအံၤန့ၣ် လၢကီၢ်သူလ့ၤပူၤန့ၣ်နီၤ, ကီၢ်သူလ့ၤပူၤတဝဲန့ၣ် အဝဲန့ၣ် KNLA သုးမုၢ်အကျါန့ၣ် လၢအကစၢ်တ့ဝဲဒၣ် မှံၤသးမှံၤဖိန့ၣ် အိၣ်ဝဲဒၣ်လံနီၤ. အဝဲန့ၣ် ယတပာ်ဖျါထီၣ်ဝဲဒၣ်ကလုာ်ကလၢအဖှဲလၢအဒုးအိၣ်ထီၣ်ဝဲအမၤစၢၤဝဲဘၣ်. ဘၣ်မနုၤဃိလဲၣ်လၢ အဝဲသ့ၣ်ခါဆူညါတၢ်မၤဒီးတၢ်ဘံၣ်တၢ်ဘၢအဂီၢ် ဘၣ်ဆၣ်ဒီးအဝဲသ့ၣ်တ့ဝဲဒၣ် အဝဲန့ၣ် အမှံၤသးမှံၤဖိအချံသ့ၣ်တဖၣ်န့ၣ်နီၤ, လၢအစံာ်ဘီတကါတကါန့ၣ်န့ၣ် ဒီဒူၣ်လံအဃိန့ၣ်နီၤ. အဝဲန့ၣ် ယကတဲသ့ၣ်နီၤ, တဘၣ်ကွၢ်ထဲ social media ပူၤဒီး ဆိကမိၣ်ထဲပှၤလၢအဂီၤဖျါထီၣ်သ့ၣ်တဖၣ် ပှၤလၢအ video ဖျါထီၣ်သ့ၣ်တဖၣ်မၤတၢ်တဂ့ၤနီၤ. ပှၤလၢအမၤတၢ်သပှၢ်တၢၢ် လၢအတပာ်ထီၣ် video ဘၣ် လၢအတပာ်ဖျါထီၣ်အသးဘၣ်န့ၣ် အိၣ်ဝဲဒၣ်ဒီဒူၣ်. မ့ၢ်အဲၣ်ဒိးသ့ၣ်ညါန့ၣ် က့ၤလီၤလၢသုကစၢ်, သုက့ၤလီၤမ့ၢ်တတုၤမ့ၢ်တသ့ဘၣ်န့ၣ် ယမ့ၢ်က့ၤလီၤကန့ၣ် ယဟဲက့ၤထီၣ်ပာ်ဖျါန့ၢ်သုနီၤ. အဝဲန့ၣ် ယအဲၣ်ဒိးဒုးသ့ၣ်ညါသုခဲအံၤနီၤ. ပသုးမုၢ်သံၣ်ဘိလၢအလိၣ်တၢ်မၤစၢၤအိၣ်ဒီဒူၣ် မဟါကတနံၤန့ၣ်နီၤ ယနၢ်ဟူလၢနီၣ်တဂၤတဲယၤနီၤ, သုးဖိသးစၢ်ဝဲအံၤန့ၣ် အမါဖိဆံလီၤနီၤ, အအိၣ်လၢတၢ်မဲာ်ညါနီၤ, အဝဲန့ၣ် အစ့တအိၣ်ဘၣ်, စ့ကအိၣ်ဝဲလဲၣ်နီၤ, ပသုးမုၢ်န့ၣ် အလါလဲအိၣ်ပှဲၤဂၤလဲၣ် မ့ၢ်ဧါ. ဒီးအဝဲသ့ၣ်တမ့ၢ်လၢအဃ့တၢ်စ့ၢ်ကီးဘၣ်နီၤ, တမ့ၢ်လၢအဃ့ဝဲဘၣ်, အိၣ်ဒၣ်လၢအဟံၣ်ဖိဃီဖိဒီးပှၤလၢအဘူးဒီးသ့ၣ်ညါဒီးတဲပျါဝဲနီၤ, ဒီးအခီၣ်ထံးဆိကမိၣ်အီၤဒီးမ့ၢ်ကန့ၣ် ယကပာ်လီၤဂီၤဒီးယကတဲ ဘၣ်ဆၣ်ဒီးနီၢ်န့ၣ်တဲယၤ တမ့ၢ်ဘၣ် အဝဲသ့ၣ်အကစၢ်ကမဲာ်ဆှးနီၤ, တအဲၣ်ဒိးထံၣ်ဝဲဒၣ်လၢအဃ့အီၣ်တၢ်ဘၣ်နီၤ, အမ့ၢ်စ့နီၤ. အဃိသတးန့ၣ် မ့ၢ်ဆိကမိၣ်စၢ်ဝဲပှၤလၢအမၤတၢ်သ့ၣ်တဖၣ်န့ၣ် တပာ်ဖျါထီၣ်အဂီၤတဃ့တၢ်တဘူၣ်နီတမံၤဘၣ်နီၤ, အဝဲသ့ၣ်တဖၣ်အိၣ်ဒီးတၢ်ပာ်သးလၢအထီ, တအဲၣ်ဒိးကဲထီၣ်ပှၤလၢအဃ့တၢ်ဘၣ် ပျးလီၤဂီၤဒ်န့ၣ်ဘၣ်. အဃိသတးန့ၣ် ယတဲအီၤတလိၣ်ဘၣ်နီၤ, ယကဆှၢလီၤန့ၢ်ဒၣ်ဝဲအတၢ်မၤစၢၤဝဲန့ၣ် 200 dollar နီၤ. အဃိန့ၣ်နီၤ သုမ့ၢ်အဲၣ်ဒိးမၤစၢၤသုးမုၢ်သံၣ်ဘိန့ၣ်နီၤ သုဆှၢကီးတၢ်မၤစၢၤလၢယအိၣ်သ့, ယပာ်ဖှိၣ် ယကွဲးနီၣ်ကွဲးဃါ, ဟ့ၣ်လီၤလၢဖဲလဲၣ်ဖဲလဲၣ်န့ၣ် ယမၤနီၣ်မၤဃါလီၤ. အဃိန့ၣ် ဒီပုၢ်ဝဲၢ်နီၤ ယတဲတလီၢ်လီၢ်လၢယဟါမ့ၢ်ဟ့ၣ်ယၤသိၣ်မၤဘူၣ်ဆဲန့ၣ် ယတအီၣ်နီတဘျီဘၣ်, ယတဖၢနုာ်လီၤယကါသိသ့ၣ်မတၤသ့ၣ်ဘၣ်နီၤ. ယကါသိန့ၣ် ယကစၢ်ဘၣ်ခးအိၣ် ယကစၢ်စ့န့ၣ် ယမၤတၢ်ခါန့ၣ် ယစူးပာ်ယကစၢ်သူလီၤ. သိၣ်မၤဘူၣ်ဆဲန့ၣ် မ့ၢ်ဟဲက့ၤန့ၣ် ထၢနုာ်လၢစ့ဒၢအူတဖျၢၣ်ဖျၢၣ်နီၤ, ဘျီန့ၣ် ယကွဲးလီၤဃာ်ချၢ သိၣ်မၤဘူၣ် သိၣ်မၤဘူၣ် ဘျီဒ်န့ၣ် တၢ်ခံသၢဘၣ်မ့ၢ်ဃ့ယၤန့ၣ် ယဟ့ၣ်လီၤဝဲဒၣ်နီၤ. အဃိန့ၣ် သုးမုၢ်သံၣ်ဘိလၢလိၣ်တၢ်မၤစၢၤဒီဒူၣ်နီၤ, သုမ့ၢ်ဆီၣ်ထွဲဝဲဒၣ်တၢ်ပၢၢ်ဆၢန့ၣ်နီၤ, သုဟ့ၣ်လီၤဝဲဒၣ်တၢ်မၤစၢၤသ့နီၤ, ဒီးယကဒုးသ့ၣ်နီၣ်သုနီၤ, လၢအမဲရကၤအကီၢ်ခိၣ် လီၢ်လံၤလၢအမံၤမ့ၢ်ဝဲဒၣ်နီၤ, John F Kennedy နီၤ, ကီၢ်ခိၣ် John F Kennedy လၢအပၢတၢ်လၢ 1917 တုၤလၢ အပၢတၢ်တမ့ၢ်ဧါ, အိၣ်မူနီၤ, လၢ 1917 တုၤလၢ 1963 တဝဲတဲဒၣ်နီၤ, Ask not what your country can do for you. ask what you can do for your country. တဘၣ်သံကွၢ်ဝဲဒၣ်လၢနထံကီၢ်ကမၤန့ၢ်နၤမနုၤလဲၣ်တဂ့ၤ, သံကွၢ်လီၤနသးလၢနမၤမနုၤလၢနထံကီၢ်အဂီၢ်လဲၣ်. အဃိန့ၣ် ဆၢကတီၢ်ခဲအံၤန့ၣ် အရ့ဒိၣ်ကတၢၢ်လီၤ. တလိၣ်နဟးကွၢ်ပှၤဂၤဒီးတဲပှၤဂၤအံၤမၤမနုၤမနုၤ NCA, KNU, DKBA, BGF ဒီနံၤဒီနံၤဘၣ်. သံကွၢ်လီၤနကစၢ်သး, လၢနထံကီၢ်အဂီၢ်န့ၣ် နမၤလံမနုၤလဲၣ်. တချုးဒ်လၢနတဲပှၤဂၤဘၣ်န့ၣ်, တချုးဒ်လၢနဆိၣ်ပှၤဂၤန့ၣ် သံကွၢ်လီၤနသး, လၢနထံကီၢ်အဂီၢ်န့ၣ် နမၤဒ်မနုၤလဲၣ်. စးထီၣ်မုၢ်နံၤဝဲအံၤဆူညါန့ၣ် ယပာ်လီၤယသး, ခိၣ်နၢ်လၢပှၤတဲအဂ့ၢ်ဒ်လဲၣ်ဒ်လဲၣ်န့ၣ် ယတတဲလၢၤနီတမံၤဘၣ်, ယတဆိၣ်တကတိၤတရီတပါဘၣ်. ဘၣ်မနုၤဃိလဲၣ်, ခဲအံၤန့ၣ် အဝဲသ့ၣ်မ့ၢ်မၤဒ်လဲၣ်ဒ်လဲၣ်ဒၣ်လဲာ်န့ၣ် အဝဲသ့ၣ်ဟ့ၣ်လီၤသးလၢအထံကီၢ်အဂီၢ် လၢအစိာ်တၢ်စုကဝဲၤအလဲၤဝဲလၢမုၢ်ခံတၢ်နါကျါန့ၣ် အိၣ်ဘူးဝဲဒၣ်. ယဲယတလဲၤဘူးဒ်န့ၣ်နီတဘျီဘၣ်, ယတမၤဘူးနီတဘျီဘၣ်. ဘၣ်မနုၤဃိလၢယကဘၣ်တဲပှၤလီၢ်အိၣ်လဲၣ်နီၤ. တၢ်လၢယမ့ၢ်ပာ်လီၤသးလၢယကမၤန့ၣ် ယကမၤလီၤ, တလိၣ်တဲဝဲဒၣ်ပှၤဂၤလၢၤဘၣ်နီၤ. အဃိသတးန့ၣ်နီၤ သုဝဲစ့ၢ်ကီးဒ်န့ၣ်လီၤနီၤ. တဘၣ်သံကွၢ်လၢနထံကီၢ်ကမၤန့ၢ်တၢ်မနုၤလၢနဂီၢ်ဘၣ်, သံကွၢ်လၢနကမၤန့ၢ်မနုၤလၢနထံကီၢ်အဂီၢ်လဲၣ်. နမၤမနုၤလၢနထံကီၢ်အဂီၢ်လံလဲၣ်နီၤ. အဝဲန့ၣ်ယအဲၣ်ဒိးတုၤဟ့ၣ်ခီဟ့ၣ်နီၤဝဲဒၣ်မ့ၢ်နီၤ. Thank you. What you say to နဒါမြ I don't know what I say. တဲဒၣ်အီၤဒုးသးပ့ၤနီၣ်ဂ့ၤကစၢ်လီၤနီၤ. ယတဲအန့ၣ် တမ့ၢ်လၢယတဲဒၣ် baseless ဘၣ်. ယတဲအန့ၣ် သုမ့ၢ်သံကွၢ်ယၤန့ၣ် ယတၢ်အုၣ်ကီၤအိၣ်နီၤ. တၢ်အုၣ်ကီၤမ့ၢ်တအိၣ်ဘၣ်န့ၣ် ယတဲတဘူၣ်ဘၣ်. ဘၣ်မနုၤဃိလဲၣ်, မုၢ်တနံၤလၢယမ့ၢ်သံန့ၣ် တၢ်အုၣ်ကီၤသ့ၣ်တဖၣ်ကဟဲဖျါထီၣ်က့ၤ အဝဲန့ၣ် ယသံမုာ်လီၤ မ့ၢ်ဧါ. အဃိသတးန့ၣ် ယမ့ၢ်တဲအန့ၣ် baseless တအိၣ်ဘၣ်. တမ့ၢ်လၢယဟးတဲကြီ free debate မတၤဒ်အ debate ဒူၣ်န့ၣ်ဘၣ်. အဃိန့ၣ် သုမ့ၢ်တနာ်အီၤဒ်န့ၣ် တၢ်လၢသုမၤသ့န့ၣ် သုဃုသ့ၣ်ညါ, သုဃုသ့ၣ်ညါလၢသုကစၢ်, သုသံကွၢ်လၢသုကစၢ်, မ့မ့ၢ်အမ့ၢ်အတီဒီးဟံးန့ၢ်, မ့တမ့ၢ်အမ့ၢ်အတီဒီး ဘၣ်ဘၣ်ယၤဝံၤလီၤမ့ၢ်ဧါ. အဝဲန့ၣ်နီၤ တလိၣ်ပမၤအါထီၣ်ဝဲဒၣ်ပတၢ်ဒဲးဘးဘၣ်. အဝဲန့ၣ် ပတၢ်ဒဲးဘးလၢပကစၢ်န့ၣ် အါလံ တလိၣ်ပဃုအါထီၣ်လၢၤဘၣ်နီၤ ပဝဲသ့ၣ်တဖၣ်အံၤ. အဃိသတးန့ၣ် အဝဲန့ၣ် ပှၤလၢအတၢ်အဲၣ်တီတအိၣ်ဒံးသ့ၣ်တဖၣ်နီၤ, ပှၤလၢအသဘျ့သ့ၣ်တဖၣ်အဂီၢ်, တချုးဒ်လၢအဝဲန့ၣ် ပနုာ်လီၤဒ်လီၢ်မံန့ၣ် ယအဲၣ်ဒိးပျးန့ၢ်သုနီၤ, ဖိသၣ်ခွါသ့ၣ်တဖၣ်အံၤအဃိန့ၣ် သုမ့ၢ်ကဲန့ၣ်တဲယၤ All y'all bitches know we get it on. True stands for me and my crew. 'Cause I possess the ability to run up on the microphone and battle down these MCs. အဝဲန့ၣ် ပှၤလၢအကဲဒၣ် single ladies သ့ၣ်တဖၣ်အဂီၢ်, okay? နၤလၢအဂ့ၤကိးဂၤဒဲးလီၤနီၤ, ပထံၣ်လိာ်သးလၢခဲမုၢ်ဆ့ၣ် သးပ့ၤနီၣ်တဂ့ၤနီၤ, တဘၣ်သံကွၢ်လၢနထံကီၢ်မၤမနုၤလၢနဂီၢ်တဂ့ၤ, သံကွၢ်ဝဲဒၣ်နီၤ, သံကွၢ်လီၤနသးလၢနီၤ, နမၤမနုၤကသ့လၢနထံကီၢ်အဂီၢ်လဲၣ်နီၤ. အဝဲန့ၣ် တနၤညါအံၤ ဟ့ၣ်ယၤ thumbs up ကွဲးလီၤ comment, subscribe ဝဲဒၣ်လၢ Global Kanyar News Channel ဖီလာ်န့ၣ်တက့ၢ်နီၤ. Good night, everyone.